Hello ဂ့ၤကိးဂၤဒဲး, ခဲအံၤသုဒိကနၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤ တနံၤညါအံၤန့ၣ် လါ November 2 သီ 2020 မ့ၢ်နီၤ. ဒီးတၢ်ကစီၣ်ခံခါတခါလၢတဟါညါအံၤန့ၣ်နီၤ ပာ်ဖျါထီၣ်ဝဲဒၣ်ဘၣ်ဃးဝဲဒၣ်လၢအဝဲန့ၣ် လၢ Ethiopia န့ၣ်နီၤ တဲဒၣ်လၢပှၤလၢအဆံသ့ၣ်တဖၣ်နီၤ ပှၤနုာ်လီၤခးနီၤ ပှၤနုာ်လီၤခးဒီးအဝဲန့ၣ်သံဝဲဒၣ်နီၤ ဖးအါညါမ့ၢ်နီၤ လံာ်မံၤဝဲဟဲသီၣ်ဖးဒိၣ်ညါနီၤ. ဒီးအဝဲန့ၣ် Ethiopia န့ၣ် မ့ၢ်ဝဲဒၣ်ထံကီၢ်တဘ့ၣ်လၢအအိၣ်ဝဲဒၣ်လၢ ကီၢ်မိၢ်ပှၢ် Africa အပူၤမ့ၢ်နီၤ. ဒီးအဝဲန့ၣ်ပကကွၢ်စၢ်ဝဲလၢဟီၣ်ခိၣ်ဂီၤတစဲးဖိမ့ၢ်နီၤ. ဒီးအဝဲအံၤန့ၣ်ကဲဒၣ်ကီၢ်မိၢ်ပှၢ် Africa နီၤ. ဒီးကီၢ်မိၢ်ပှၢ် Africa ဝဲအံၤန့ၣ်နီၤ ထံကီၢ်ဝဲဒၣ်တဘျုးဘ့ၣ်, ဒီးနကထံၣ်ဘၣ်ဒၣ်လၢအကမျိာ်ဖဲအံၤန့ၣ်နီၤ အကဲဒၣ် Ethiopia နီၤ. အဝဲန့ၣ် Ethiopia ထံကီၢ်န့ၣ်အိၣ်ဝဲဒၣ်လၢဖဲအံၤနီၤ, အိၣ်ဘူးဝဲဒၣ်ဒီး Sudan နီၤ, ဒီးအဝဲန့ၣ် Kenya မ့ၢ်နီၤ, အဝဲန့ၣ်ကဲဝဲဒၣ် Ethiopia. ဒီး Ethiopia န့ၣ် အိၣ်ဘူးစ့ၢ်ကီးဝဲဒၣ်လၢမုၢ်ထီၣ်တၢ်ခၢၣ်သးမ့ၢ်နီၤ, ဘၣ်မနုၤဃိလဲၣ်ဖဲအံၤန့ၣ် မုၢ်ထီၣ်တၢ်ခၢၣ်သးမ့ၢ်နီၤ. ဒီး တနံၤညါအံၤန့ၣ်နီၤ တၢ်ကစီၣ်ပာ်ဖျါထီၣ်ဝဲဒၣ်လၢနီၤ အဝဲန့ၣ် ပှၤလၢအဖီၣ်ဝဲဒၣ်တၢ်စုကဝဲၤမ့ၢ်နီၤ, ပှၤပူထီၣ်တၢ်မ့ၢ်နီၤ, အဝဲနုာ်လီၤခးဝဲဒၣ်လၢအဝဲန့ၣ် မုၢ်နုာ် Ethiopia ဖဲန့ၣ်နီၤ. ဒီးတဲဝဲဒၣ်လၢအဝဲသ့ၣ်ဖီၣ်ဝဲဒၣ်နီၤ round လီၤဝဲဒၣ်ပှၤပိာ်မုၣ်သ့ၣ် ပိာ်ခွါသ့ၣ်ဒီးဖိသၣ်သ့ၣ်မတၤသ့ၣ်နီၤ, လၢအဆံနီၤ လၢအကယၤနီၤ, ဒီးအဝဲန့ၣ်ခးသံဝဲဒၣ်မ့ၢ်နီၤ. ဒီးအဝဲန့ၣ် Amnesty International မ့ၢ်နီၤ, Amnesty International အကဲဒၣ်တၢ်ကရၢကရိတဖုလၢအကွၢ်စူၣ်ဝဲဒၣ် human right မ့ၢ်နီၤ, လၢလီၢ်ကဝီၤတတီၤတီၤနီၤ, အဝဲပာ်ဖျါထီၣ်ဝဲဒၣ်နီၤ, တဲဒၣ်လၢ Sunday မ့ၢ်နီၤ, လၢတၢ်ကဲထီၣ်ဝဲအံၤန့ၣ် ကဲလၢမုၢ်ဘှံးမ့ၢ်နီၤ, တၢ်အဝဲန့ၣ် ပှၤနုာ်လီၤခးတၢ်လၢနီၤ Gawa Kwaka နီၤ, သဝီလၢအဝဲဒၣ်လၢ Guso District ဖဲန့ၣ်နီၤ, အဝဲန့ၣ် တဲဝဲဒၣ်လၢအကဲထီၣ်သးန့ၣ်နီၤ, လၢအဝဲန့ၣ် ပဒိၣ်အသုးလၢအအိၣ်ဝဲဒၣ်လၢလီၢ်ကဝီၤဖဲန့ၣ် ဟးထီၣ်ကွံာ်အလီၢ်ခံတသီန့ၣ်နီၤ, ပှၤနုာ်လီၤခးဝဲဒၣ် ပှၤလီၢ်ကဝီၤဖိသ့ၣ်တဖၣ်နီၤ, ဒီးအတဲဒၣ်ပှၤသံဆံးအါလဲၣ်အီၤဒ်န့ၣ် တသ့ၣ်ညါလီၤတံၢ်ဘၣ်, ဘၣ်ဆၣ်ဒီးနီၤ လၢ Monday မ့ၢ်နီၤ, ပှၤဂံၢ်ကွၢ်ဝဲဒၣ်တနံၤညါအံၤန့ၣ်နီၤ, ပှၤဂံၢ်ကွၢ်ဝဲဒၣ်နီၤ Amhara အဝဲန့ၣ်ကလုာ်ဒူၣ်ဖိလၢပှၤနုာ်လီၤခးသံအီၤနီၤ, Amhara ကလုာ်ဒူၣ်န့ၣ် လၢ Ethiopia န့ၣ် အမ့ၢ်ဝဲဒၣ် ကလုာ်ဒူၣ်လၢအအါကတၢၢ်ခံဖုတဖုမ့ၢ်နီၤ, တဲဒၣ်ပှၤဂံၢ်ကွၢ်ဝဲဒၣ်ပှၤသံနီၣ်ဂံၢ်န့ၣ် အိၣ်ဝဲဒၣ် 54 ဂၤမ့ၢ်နီၤ, ဒီးလၢအဝဲန့ၣ်အပူၤကွံာ်န့ၣ်နီၤ Ethiopia Human Rights Commission မ့ၢ်နီၤ, EHRC တဲဝဲဒၣ်လၢနီၤ, တဲဒၣ်ပှၤသံန့ၣ်မ့ၢ်နီၤ ကအိၣ်ဝဲဒၣ်လၢအဝဲန့ၣ် 32 ထဲန့ၣ်ညါမ့ၢ်နီၤ, ဘၣ်ဆၣ်ဒီးလၢတုၤလီၤလၢ Monday ဒီးအဝဲသ့ၣ်ဂံၢ်ကွၢ်ဝဲန့ၣ်နီၤ အိၣ်ဝဲဒၣ် 54 ဂၤညါမ့ၢ်နီၤ, ပှၤသံန့ၣ်မ့ၢ်နီၤ, အဃိသတးန့ၣ်မ့ၢ်နီၤ commission အဝဲန့ၣ် ပှၤလၢအထံၣ်ထွဲဒၣ်မ့ၢ်နီၤ အတဲဝဲဒၣ်လၢ victim မ့ၢ်နီၤ ပှၤသဝီဖိသ့ၣ်တဖၣ်န့ၣ်နီၤ တဲဒၣ် တၢ်တွံၢ်လီၤလၢအဟံၣ်နီၤ, ဘျီဒ်န့ၣ် ပှၤလဲၤစိာ်အီၤလၢကၠိမ့ၢ်နီၤ, ပှၤလဲၤစိာ်အီၤလၢကၠိနီၤ, ဒီးလၢဖဲဖဲန့ၣ်နီၤ ပှၤခးသံအီၤ အတဲဝဲဒၣ်ပှၤခးသံအီၤ ဒ်သိးဒီဖုကၢ်န့ၣ်မ့ၢ်နီၤ, ဒီးတဲဒၣ်ပှၤခးကျိန့ၣ် ကအိၣ်ဝဲဒၣ်အဂၤ 60 ညါမ့ၢ်နီၤ, ဒီးဘၣ်ဃးဝဲဒၣ်လၢတၢ်ကဲထီၣ်ဝဲအံၤန့ၣ်နီၤ တဲဒၣ် ပှၤပာ်ဝဲဒၣ်တၢ်ကမၣ်လၢ ပှၤစိာ်တၢ်စုကဝဲၤအကရၢနီၤ လၢအမ့ၢ်ဝဲဒၣ် Oromo Liberation Army နီၤ OLA မ့ၢ်နီၤ, လီၤဂာ်ဝဲဒၣ်ဒ်သိးအဒိဒ်သိးကီၢ်ပယီၤနီၤ, နမ့ၢ်သနၢၣ်ပၢၢ်န့ၣ် ကီၢ်ပယီၤန့ၣ် ကလုာ်ဒူၣ်တဖၣ်စိာ်ဝဲဒၣ်တၢ်စုကဝဲၤတဖုတဖု လီၤဂာ်ဝဲဒၣ်ဒ်န့ၣ်အပိာ်စၢ်မ့ၢ်နီၤ, ပှၤစိာ်ဝဲဒၣ်တၢ်စုကဝဲၤတဖုနီၤ နုာ်လီၤခးသံဝဲဒၣ်ပှၤတဖၣ်န့ၣ်နီၤ, ဒီးတဲဒၣ်လၢအဝဲန့ၣ် ပှၤလၢအဝဲန့ၣ်အမူတ့ၢ်နီၤ လၢပှၤခးသံပှၤကျါအမူတ့ၢ်တဂၤန့ၣ်နီၤ အတဲပျးက့ၤဝဲဒၣ်လၢနီၤ တဲဝဲဒၣ်လၢအဝဲန့ၣ် ပှၤစိာ်တၢ်စုကဝဲၤသ့ၣ်တဖၣ်န့ၣ်နီၤ ဟဲနုာ်လီၤဒီးဖီၣ်ဝဲဒၣ်ပှၤဂၤ 200 ထဲန့ၣ်ညါ round ဃာ်မ့ၢ်နီၤ စံးတၢ်န့ၣ်ကိးလီၤဝဲဒၣ်မ့ၢ်နီၤ ပှၤဂၤ 200 ထဲန့ၣ်ညါလၢဟါလီၤခီ 5 နၣ်ရံၣ်နီၤ ဘၣ်ဝဲဒၣ်လၢ Sunday မ့ၢ်နီၤ, ဒီးအတဲဝဲဒၣ်လၢအခးဝဲဒၣ်မ့ၢ်နီၤ ပှၤသံဝဲဒၣ်တဘျုးဂၤမ့ၢ်နီၤ ပှၤသံဝဲဒၣ်တဘျုးဂၤနီၤ, ဒီးအဝဲန့ၣ်ပှၤလၢအမူတ့ၢ်တဲဒၣ်မ့ၢ်နီၤ အခးသံဒၣ်ဝံၤအီၤဒ်န့ၣ်နီၤ တဲဝဲဒၣ်လၢအနုာ်လီၤဒီးဟံးဂုာ်န့ၢ်ဝဲဒၣ်ဒ်သိး ပှၤတၢ်ဖိတၢ်လံၤသ့ၣ်နီၤ အဝဲန့ၣ်ကျီၢ်ပနၢ်သ့ၣ်မတၤသ့ၣ်ဒီးန့ၣ် ဒွဲၣ်အူဝဲဒၣ်ဟံၣ်ဃီသ့ၣ်မတၤသ့ၣ်မ့ၢ်နီၤ, ဒီးတဲဝဲဒၣ်မ့ၢ်နီၤ အဝဲန့ၣ် ပှၤလၢအမူတ့ၢ်ကျါနီၤ တဲဒၣ်မ့ၢ်နီၤ တၢ်ဂံၢ်ကွၢ်ဝဲဒၣ်နီၤ ပှၤသံအစိၣ်န့ၣ်မ့ၢ်နီၤ အိၣ်ဝဲဒၣ်န့ၣ်နီၤ 50 ထဲန့ၣ်ညါမ့ၢ်နီၤ, တဲဒၣ်အဝဲန့ၣ် ပှၤဂၤလၢအဘၣ်ဒ်ကျိအဂၤန့ၣ် ကအိၣ်ဒံးမ့ၢ်နီၤ, အဃိသတးန့ၣ်နီၤ OLA အဝဲန့ၣ် ပတဲတၢ်လဲၣ် ပှၤဆိၣ်တၢ်စုကဝဲၤကရၢန့ၣ် တဲဒၣ်အနီၣ်ဂံၢ်န့ၣ် ကအိၣ်ဝဲဒၣ်လၢအကထိထဲန့ၣ်, ကထိထဲန့ၣ်မ့ၢ်နီၤ. ဒီးအဝဲသ့ၣ်တဖၣ်န့ၣ်နီၤ တဲဒၣ်လၢအဝဲန့ၣ် အပူၤကွံာ်တဘျုးနံၣ်န့ၣ်နီၤ ပှၤနီၣ်ဟးထီၣ်ကွံာ်အီၤလၢထံကီၢ်မ့ၢ်နီၤ. ဒီးတုၤလီၤလၢ 2018 ဖဲလၢအဝဲန့ၣ် ကိတိာ်ခိၣ်ကျၢၢ် Abiy ထီၣ် Abiy Ahmed မ့ၢ်နီၤ ကိတိာ်ခိၣ်ကျၢၢ်ထီၣ်အသီတဂၤန့ၣ်နီၤ အဝဲပျဲနုာ်က့ၤဝဲဒၣ်ပှၤတဖုန့ၣ်မ့ၢ်နီၤ. ဒီးစးထီၣ်ဝဲဒၣ်လၢ December 2018 လံၤလံၤမ့ၢ်နီၤ တဲဒၣ်လၢအဝဲန့ၣ် ပဒိၣ်အသုးမုၢ်သ့ၣ်တဖၣ်န့ၣ်နီၤ ပှၤဆှၢလီၤအီၤလၢမုၢ်နုာ် Ethiopia ဖဲန့ၣ်နီၤ လၢကလဲၤဒ်သိးခိးဒၣ်သ့ၣ်ကန့ၣ်သ့ၣ်မ့ၢ်နီၤ. အဃိသတးန့ၣ် တဲဒၣ်လၢအဝဲန့ၣ် တၢ်ကဲထီၣ်သးန့ၣ်နီၤ မ့ၢ်ဝဲဒၣ်တၢ်လီၤသးဘၣ်ဒိဖးဒိၣ်တခါမ့ၢ်နီၤ. ဒီးခဲခဲအံၤန့ၣ်နီၤ ပှၤကမျၢၢ်သ့ၣ်တဖၣ်မ့ၢ်ဂ့ၤ ဒီးအဝဲန့ၣ် ပှၤခိးကွၢ်ဝဲဒၣ် human rights သ့ၣ်တဖၣ်မ့ၢ် အဝဲသ့ၣ် question ဝဲဒၣ် သံကွၢ်ဝဲဒၣ်ပဒိၣ်မ့ၢ်နီၤ. ဘၣ်မနုၤဃိလၢအဝဲန့ၣ်သုးလၢအခီၣ်တၢ်လၢလီၢ်ကဝီၤဖဲန့ၣ် ကဘၣ်ဟးထီၣ်ကွံာ်လဲၣ်နီၤ. တဟ့ၣ်ဆိတၢ်ကစီၣ်ဘၣ်, ဘၣ်မနုၤဃိဟးထီၣ်ဒီးတတဲဆိဘၣ်. ဘၣ်ဆၣ်ဒီးအဝဲသ့ၣ်ဟးထီၣ်ကွံာ်ပူၤတနံၤဃီန့ၣ်နီၤ အဝဲန့ၣ် ပတဲတၢ်လဲၣ် OLA ပှၤစိာ်တၢ်စုကဝဲၤတဖုန့ၣ်နီၤ ဟဲနုာ်လီၤဒီးအဝဲန့ၣ် မၤသံမၤဝီဝဲဒၣ်ပှၤသဝီဖိမ့ၢ်နီၤ. အဃိသတးန့ၣ်ခဲအံၤန့ၣ်နီၤ အဝဲန့ၣ် ပဒိၣ်အီၤဒ်န့ၣ် ကဘၣ်စံးဆၢဒၣ်တၢ်သံကွၢ်ဝဲန့ၣ်နီၤ ဘၣ်မနုၤဃိလၢထုးကွံာ်ဝဲဒၣ်သုးမုၢ်သတုးကလးလဲၣ်နီၤ. အဃိသတးန့ၣ် ခဲခဲအံၤဒ်န့ၣ်နီၤ အဝဲန့ၣ် ပှၤကမျၢၢ်မ့ၢ်ဂ့ၤနီၤ ပှၤဘၣ်မူဘၣ်ဒါသ့ၣ်တဖၣ်မ့ၢ်ဂ့ၤနီၤ pressure ဝဲဒၣ်အဝဲန့ၣ်ပဒိၣ်လၢ ကဃိထံကွၢ်ဝဲဒၣ်တၢ်ဂ့ၢ်တၢ်ကျိၤဝဲမ့ၢ်နီၤ. အဃိသတးန့ၣ် အဝဲန့ၣ်မ့ၢ်ဝဲဒၣ်တၢ်ကဲထီၣ်ဝဲဒၣ်လၢ Ethiopia မ့ၢ်နီၤ. အဃိသတးန့ၣ် ကိးနံၤဒဲးန့ၣ် တနံၤတနံၤန့ၣ်နီၤ တၢ်သအုးသပှီၤတၢ်စုဆူၣ်ခီၣ်တကးနီၤ တၢ်မၤသံမၤဝီန့ၣ် ကဲထီၣ်ဝဲဒၣ်လၢဟီၣ်ခိၣ်ဒီဘ့ၣ်နီၤ ပမ့ၢ်ဒိးနုာ်ဒိးနၤန့ၣ်နီၤ အဝဲန့ၣ်မ့ၢ်ဝဲဒၣ်တၢ်လၢအလီၤပျံၤအဆၢကတီၢ်လီၤနီၤ. Okay နီၤ တၢ်ဘျုးဒိၣ်မးလၢသုဒိကနၣ်တၢ်ကစီၣ် တဘၣ်သးပ့ၤနီၣ် subscribe ယၤ thumbs up ဒီးကွဲးလီၤစ့ၢ်ကီး comment. ခဲအံၤန့ၣ် ပကလဲၤဝဲဒၣ်တၢ်ကစီၣ်ဖုၣ်ကိာ်စုညါတခါလၢအမ့ၢ်ဝဲဒၣ်နီၤ ISIS နုာ်လီၤခးသံဝဲဒၣ် ပှၤကၠိဖိလၢ မ့ၢ်ဝဲဒၣ်ဖၠၣ်စိမိလၢအအိၣ်ဝဲဒၣ်လၢ Afghanistan အဝ့ၢ်ခိၣ် Kabul အဂ့ၢ်မ့ၢ်နီၤ. အဃိသတးန့ၣ် အိၣ်ခိးဒိကနၣ်စ့ၢ်ကီးတၢ်ကစီၣ်ဝဲန့ၣ်တက့ၢ်နီၤ. တဘၣ်သးပ့ၤနီၣ် subscribe ဟ့ၣ်ယၤ thumbs up ဒီးကွဲးလီၤစ့ၢ်ကီး comment န့ၣ်တက့ၢ်. ဒီးအိၣ်ခိးဒိကနၣ်စ့ၢ်ကီးတၢ်ကစီၣ်စုညါတခါန့ၣ်တက့ၢ်နီၤ. တၢ်ဘျုး.